ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့မ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံတဟါညါအံၤဒုး, အဝဲတချုးလၢတၢ်ကစီၣ်န့ၣ် ဒိးန့ၢ်ဘၣ်ဆ့ကၤတနံၤညါအံၤတဘ့ၣ်ကဒီးအသီမ့ၢ်နီၤ, အဝဲဒၣ်လၢပုၢ် pressure ယၤ, သနာ်က့လၢအချၢဃံန့ၣ် ကွဲးလီၤအဂ့ၤမး အိၣ်ဒီးစီၤဘးအူကၠံတၢ်ကတိၤလွံၢ်ထံၣ်သ့ၣ်မ့ၢ်ဂ့ၤမ့ၢ်နီၤ, အသးနါပှၢ်လိၤန့ၣ် အိၣ်ဒီးစီၤဘးအူကၠံ သနာ်က့စီၤဘးအူကၠံတအိၣ်လၢသးနါပှၢ် စီၤဘးအူကၠံက့ၤစံၣ်လီၤဘိၣ်ကတုၤလၢကံၣ်လၤပူၤ, ခီဖျိလၢဘီၣ်တလၢမ့ၢ်နီၤ, အဝဲဘီၣ်လီၤဂာ်လၢပအံဘၢယဲဒီး အဝဲတဘၣ်နီတမံၤဘၣ် ကညီဖိတၢ်ကူတၢ်ကၤဒီး ထီၣ်လၢကညီဖိအလိၤန့ၣ် မ့ၢ်တၢ်ဃံတၢ်လၤတခါလီၤနီၤ. OK နီၤ ဒီပုၢ်ဒီဝဲၢ် တၢ်ဘျုးဒိၣ်မးနီၤ, အဝဲ ထးခိၣ်ဒုးဃဲဖးနီၤ တၢ်ချံလီၤ, ဃဲဖးဒၣ်ဝဲတဒံး, ပကလဲၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤ, ဒီးတနံၤညါဒုး တၢ်ဂ့ၢ်တၢ်ကျိၤဒုးအိၣ်ဝဲဒၣ်ခံပတီၢ်, တၢတပတီၢ်န့ၣ်နီၤ မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢသုးက့တၢတၢ်ဂ့ၢ်လီၤမ့ၢ်နီၤ, မီၤစိရိၤသုးသ့ၣ်တဖၣ်ဟဲအါထီၣ် ဒီးတၢ်အိၣ်သးတခါ, ဒီးခံခါတခါဒုးန့ၣ် တၢ်ကစီၣ်ဒုးန့ၣ် ဘၣ်ထွဲဘၣ်ဃးဝဲဒၣ်လၢယထံၣ်ဝဲလၢ Salween Press ကွဲးလီၤဝဲဒၣ် page အပူၤနီၤ ဘၣ်ဃးဝဲဒၣ်လၢ Facebook အ page တဖျၢၣ်လၢအဝဲသူအီၤဝဲဒၣ် KNU အမံၤ, ဒီးအဝဲသူအီၤဝဲဒၣ်သုးက့သၢအမံၤအဃိသတးဒီးနီၤ မ့ၢ်တၢ်ဟ့ၣ်ဒုးပလီၢ်ဝဲဒၣ်ဆူဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, အဃိတၢ်ဂ့ၢ်တၢ်ကျိၤတခါန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤခံခါလၢကတဲပၠးဝဲဒီပုၢ်ဒီဝဲၢ်တနံၤညါန့ၣ်နီၤ အဝဲန့ၣ်ယနုာ်လီၤဖးဒီးကျိးဆံလၢကညီကျိာ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဲထီၣ်သးနီၤ, လၢ အဝဲတၢတခါန့ၣ်အီၤဒုးန့ၣ် page အီၤန့ၣ် ယဟံးန့ၢ်ဝဲဒၣ် သံလွင်တိုင်း တၢ်ကစီၣ်မ့ၢ်ဂ့ၤဟးထီၣ်ဝဲယ့ၤ ဒီးတၢ်ကစီၣ်ဂုၤဂၤသ့ၣ်တဖၣ်စ့ၢ်ကီးဟးထီၣ်ဝဲလံ, ဒီး page အတၢ်ကွဲးသ့ၣ်တဖၣ်ရၤလီၤသးဒီဒူၣ်နီၤ, လါ December ထီၣ်ဝဲဒၣ် 3 သီ 2022 အနံၤမ့ၢ်နီၤ ကွဲးလီၤဝဲဒၣ်ဒ်အံၤနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢ ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ် ကၠဲၣ်ထိးကီၢ်ဆၣ်အပူၤန့ၣ်နီၤ, ဖဲလါ December 3 သီ 2022 မီၤစိရိၤအသုးကျိၤဟဲနုာ်လီၤဝဲအါထီၣ်ဝဲတဘိန့ၣ်လီၤ. မီၤစိရိၤသုးကျိၤန့ၣ် ဟဲနုာ်လီၤအါထီၣ်ဝဲဒၣ်ဖဲကၠဲၣ်ထိးကီၢ်ဆၣ်အပူၤ, ဒီးမဟါကလါ December ထီၣ်ဝဲ 2 သီန့ၣ် ပသ့ၣ်ညါလၢ တၢ်ဟူးတၢ်ဂဲၤသ့ၣ်တဖၣ် ကိၢ်ဝဲဒၣ်ပတဲကိၢ်ကိၢ်လၢၤလၢၤ အိၣ်ထီၣ်ဝဲဒၣ်လၢ ဘံလ့ကီၢ်ဆၣ်တကပၤမ့ၢ်နီၤ, အခဲအံၤန့ၣ် လၢကၠဲၣ်ထိးကီၢ်ဆၣ်အပူၤကဒီးလံနီၤ. အဝဲလၢကၠဲၣ်ထိးကီၢ်ဆၣ်န့ၣ် အဝဲပှၤလၢလဲၤဘၣ်လၢကၠဲၣ်ထံဖယါဒီး သုကသ့ၣ်ညါလီၤမ့ၢ်နီၤ, အဝဲ ဃိၣ်လၢဘူးကလီၤတဲာ်ဘူးကလီၤတဲာ် အိၣ်လၢဖျၢၣ်န့ၣ် အဝဲမံၤဒိၣ်မးကီၢ်ပယီၤပူၤန့ၣ် အဝဲန့ၣ်အိၣ်လၢကၠဲၣ်ထိးတၢ်ပၢတကပၤ ပမ့ၢ်ကွၢ်လၢ တၢ်ကွဲးတနီၤကွဲးတလၢာ်ကီၢ်စဲၣ် သနာ်က့တၢ်လီၢ်ဝဲန့ၣ်အီၤဒ်န့ၣ် မ့ၢ်ဝဲဒၣ်သုးက့တၢ သုးရ့ၣ်သၢ ပၢဝဲဟီၣ်ကဝီၤန့ၣ်လီၤ. အဝဲန့ၣ်အီၤဒ်န့ၣ် မ့ၢ်ဝဲဒၣ်ကၠဲၣ်ထိးကီၢ်ဆၣ်ပူၤန့ၣ်လီၤ. သုးမီၤစိရိၤဟဲအါထီၣ်ဝဲဒၣ်သုးကျိၤတဘိ တဲဝဲဒၣ်နီၤ ကၠဲၣ်ထိးကီၢ်ဆၣ်နီၤ ဖဲတၢ်လီၢ်လၢမ့ၢ်မ့ၢ်မဲယိလ့သဝီအပူၤန့ၣ်နီၤ တချုးဒံးလၢသုးမီၤစိရိၤသ့ၣ်တဖၣ်ဟဲနုာ်လီၤဝဲဒၣ်ဖဲမဲယိလ့သဝီအပူၤဒံးဘၣ်န့ၣ်နီၤ တဲဝဲဒၣ် ဖဲလါ December 2 သီအနံၤန့ၣ်နီၤ အဝဲသ့ၣ်ခးလီၤကၠိဝဲဒၣ်ကျိဖးဒိၣ်ဖဲန့ၣ် ခးဝဲဒၣ်ကျိဖးဒိၣ်ဖဲဖဲန့ၣ် ခးလီၤဝဲဒၣ်ခဲလၢာ်ခဲဆ့လီၤဝဲဒၣ် အဖျၢၣ် 20 ဖျၢၣ် 20 ဝံၤဒီးနီၤ ပသ့ၣ်ညါဘၣ်ဝဲဒၣ်လၢ အဝဲမီၤစိရိၤအသုးကလၢၤကျိဖးဒိၣ်ဝဲၤကျိၤန့ၣ် ဆီလီၤဝဲဒၣ်ဖဲသဲးစံယၤ ဒီးခးဝဲဒၣ်တုၤဒၣ်လဲာ်လၢဟီၣ်ခိၣ်သ့ၣ်တဖၣ်ဃုာ် တဲဝဲဒၣ်မ့ၢ်နီၤ ကမျၢၢ်လၢအိၣ်ထူလံၤဖဲန့ၣ်တဖၣ်စံးဝဲဒၣ်ဒ်န့ၣ် ဒီးခးလီၤဝဲဖျၢၣ် 20 ဝံၤအလီၢ်ခံဒီး တဲဝဲဒၣ်နီၤ တၢ်လီၢ်လၢအမ့ၢ်ဝဲဒၣ်စံဘီ ကိးဒၣ်လၢ မိဘီ နၢ်စ့နီၤ သဝီတဖၣ်န့ၣ်နီၤ ခးလီၤဝဲဒၣ်ကျိဖးဒိၣ်ခဲလၢာ်ခဲဆ့န့ၣ် အထံၣ်န့ၣ် 20 လၢသဝီသ့ၣ်တဖၣ်အပူၤ လၢတၢ်န့ၣ်ဝံၤအလီၢ်ခံဒီး သုးမီၤစိရိၤတဖၣ်န့ၣ် အသုးကျိၤတဖၣ် စးထီၣ်ဟဲနုာ်လီၤဝဲဒၣ်ဖဲလါ December 3 သီဂီၤခီတကပၤန့ၣ်လီၤ. ဘၣ်ဆၣ်သနာ်က့ သုးမီၤစိရိၤအသုးကျိၤလၢဟဲနုာ်လီၤဖဲဒူသထူၣ်ကီၢ်ရ့ၣ်အပူၤအံၤန့ၣ်နီၤ အဝဲနုာ်လီၤဝဲဒၣ်ဖဲမုၢ်ထူၣ်အဆၢကတီၢ်လံ ဘၣ်ဆၣ်သနာ်က့ တၢ်ခးလိာ်သးတကဲထီၣ်ဝဲနီတမံၤဒံးဘၣ်နီၤ. တဲဝဲဒၣ်မီၤစိရိၤသုးန့ၣ် စးထီၣ်နုာ်လီၤဝဲလၢဂီၤခီ အသုးကျိၤတဘိအံၤန့ၣ် အပှၤသုးဖိနီၣ်ဂံၢ်န့ၣ် အိၣ်ဝဲဒၣ် 80 နီၤ. မီၤစိရိၤသုးန့ၣ် ဟဲနုာ်လီၤဖဲတၢ်လီၢ်ဖဲဖဲန့ၣ်ဒီး တုၤဝဲမဲယိလ့သဝီန့ၣ်နီၤ တုၤဝဲမဲယိလ့သဝီလံ ဘၣ်ဆၣ်သနာ်က့ တၢ်ခးတကဲထီၣ်နီတထံၣ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်ပှၤ PDF အပှၤလၢအဟူးဂဲၤလၢကၠဲၣ်ထိးတကပၤစ့ၢ်ကီး စံးဘၣ်ဝဲဒၣ်စ့ၢ်ကီး သံလွင်တိုင်းတၢ်ကစီၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ် ဘၣ်ဆၣ်သနာ်က့နီၤ ခံခီခံကပၤလၢာ်ဒီး ကတီၤထီၣ်အသးလၢလၢပှဲၤပှဲၤလီၤနီၤ တဲဝဲထဲန့ၣ်လီၤ. သနာ်က့တၢ်ဒုးဒုးတပိၢ်ဝဲတပိၢ်ဒံးဘၣ် သနာ်က့ဒုးတပာ်ဒီးတပာ်ဒီး အဝဲဒၣ် ပတၢ်ဖ့ၣ်ဆၢအိၣ်ဝဲဒၣ်ဆၢဆၢမုၢ်မုၢ်လီၤမ့ၢ်နီၤ ခဲခဲမ့ၢ်နီၤ တပာ်တကပာ်န့ၣ် အခီပညီန့ၣ်စံးဒၣ်န့ၣ် လၢပသုးမုၢ်ဒိၣ်တကပၤမ့ၢ်ဂ့ၤ ဒီးအဝဲဒၣ်မီၤစိရိၤအသုးဘၣ်ဆၢဒုးခဲခဲဒီး ခံခီခံကပၤလၢာ်ဒီး တပပာ်လၢကတီၤသးဒိၣ်ဒိၣ်မုၢ်မုၢ်လီၤနီၤ. လၢဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ ဒူသထူၣ်ကီၢ်ရ့ၣ်အပူၤ PDF ပှၤမူဘၣ်ဒါလၢအမ့ၢ်ဝဲဒၣ် ကိအ့မ့ထိန့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ခီဖျိသုးမီၤစိရိၤအသုးကျိၤဟဲနုာ်လီၤအဃိနီၤ သဝီဖိ သဝီလၢလီၤဆီဒၣ်တၢ်ဒ်အမ့ၢ်ဝဲဒၣ် မိဘီ နၢ်စ့ ဒီးစံဘီ သဝီတဖၣ်အံၤန့ၣ် တဲဝဲဒၣ် သဝီဖိခဲလၢာ်န့ၣ် ဒီးသဝီအဂၤသ့ၣ်တဖၣ်န့ၣ် ဒီးသဝီခဲလၢာ်န့ၣ် ကအိၣ်ဒၣ်ယဲၢ်ဖျၢၣ်ဃၣ်ဃၣ်န့ၣ် အဝဲသဝီဖိသ့ၣ်တဖၣ်စးထီၣ်သုးသဒၢကွံာ်အသးလံနီၤ ပှၤသဝီဖိသ့ၣ်တဖၣ်စးထီၣ်စံၣ်လီၤလံ. ခဲဒုးနီၤ ခံခီခံကပၤလၢာ်ဒီး ကပ့ၢ်ထီၣ်စံၣ်လၢပတယာ်တဘၣ်ဒံးဘၣ်မ့ၢ်နီၤ အဃိသတးဒီးသဝီဖိဒီးစးထီၣ်စံၣ်ကဒီးလံနီၤ တဲဝဲဒၣ်သဝီယဲၢ်ဖျၢၣ်အပူၤန့ၣ်နီၤ ဒီးဖဲအပူၤကွံာ်လါ November 13 သီ တုၤလၢအသီ 20 အနံၤန့ၣ် တဲဝဲဒၣ် လၢ 2022 နီၤ ဖဲမဟါကတလါန့ၣ် 13 သီတုၤလၢအသီ 20 န့ၣ် တဲဝဲဒၣ် ကၠဲၣ်ထိၣ်ကီၢ်ဆၣ်အပူၤန့ၣ် သုးမီၤစိရိၤသ့ၣ်တဖၣ်ဟဲနုာ်လီၤဝဲစ့ၢ်ကီး ဟဲနုာ်လီၤဝဲအဃိ လၢတၢ်န့ၣ်အဃိ KNLA သုးဒီး တဲဝဲဒၣ်သုးပာ်ဖှိၣ်ဒီး သုးမီၤစိရိၤသ့ၣ်တဖၣ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ် 10 ဘျီန့ၣ်လီၤ. မဟါကတလါန့ၣ် မီၤစိရိၤသုးန့ၣ် ဟဲနုာ်လီၤစ့ၢ်ကီးဖဲကၠဲၣ်ထိၣ်အဝဲကီၢ်ဆၣ်အပူၤလီၤ. ဘၣ်ဆၣ်သနာ်က့ တၢ်ဒုးန့ၣ် ကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ခဲလၢာ်န့ၣ် အဘျီ 10 ဘျဲၣ်ညါနီၤ. ဘၣ်ဆၣ်အံၤ လါ December ထီၣ်ကဒီးဖဲ 3 သီအံၤဒီး ပှဲၤဒုးကစးထီၣ်ကဒီးလီၤမ့ၢ်နီၤ. အဃိန့ၣ် သဝီဖိသ့ၣ်တဖၣ်န့ၣ် စးထီၣ်သုးသဒၢအလီၢ် အဝဲသုးလီၢ်သုးကျဲအိၣ်ဝဲဒၣ်လံစ့ၢ်ကီးန့ၣ်လီၤ. ဒီး တဲကဒီးဝဲဒ်န့ၣ်မ့ၢ်နီၤ, ဒ်န့ၣ်အသိးစ့ၢ်ကီး ဖဲအပူၤကွံာ် December 2 သီနီၤ, လါ December 2 သီ 2022 သုးမီၤစိရိၤသ့ၣ်တဖၣ်ကတီၤထီၣ်အသးလၢအအိၣ်ဒီးတၢ်ရဲၣ်တၢ်ကျဲၤလၢကထီၣ်မၤရှဲမၤပျီကွံာ်ဝဲဒၣ် ဒူသထူၣ်ကီၢ်ရ့ၣ်သုးက့နီၣ်ဂံၢ်တၢ ဘံလ့ကီၢ်ဆၣ်အပူၤသ့ၣ်တဖၣ်စ့ၢ်ကီးအဃိ အဝဲသ့ၣ်တဖၣ်စးထီၣ်ဝဲ အဝဲတၢ်ခးလီၤကျိဖးဒိၣ်မ့ၢ်ဂ့ၤ, ဒီး BGF သ့ၣ်တဖၣ်ခးလီၤစၢၤဝဲကျိဖးဒိၣ်မ့ၢ်ဂ့ၤ, ဒီးခဲအံၤသုးမီၤစိရိၤသ့ၣ်တဖၣ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် စးထီၣ်ဝဲဒၣ်သုးကျိၤတၢ်ဟူးတၢ်ဂဲၤလၢကနုာ်လီၤဟူးဂဲၤကဒီးလၢ သုးက့တၢဟီၣ်ကဝီၤပူၤဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်ဒ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ် မ့ၢ်ဒ်န့ၣ်နီၤ, အဝဲန့ၣ်သုးက့တၢတၢ်ဂ့ၢ်တခါ ဒီးပကလဲၤကဒီးဝဲဒၣ်လၢတၢ်ကစီၣ်ခံခါတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါဒ်န့ၣ် မ့ၢ်ဝဲဒၣ် Salween Press အ page ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤဒ်အံၤ, December 3 သီ 2022 အနံၣ် page တခါလၢဘၣ်တၢ်ကိးအီၤလၢ တဲဝဲဒၣ် Karen National Union ကၠီၣ်ကၠံ page မ့ၢ်နီၤ, Karen National Union ကၠီၣ်ကၠံ page အဝဲကွဲးလီၤဝဲဒၣ် page ခိၣ်တီဒ်န့ၣ် လၢအအိၣ်ဖျါလၢ Facebook page အပူၤအံၤန့ၣ် တဲဝဲဒၣ်နီၤ, သူအီၤဝဲဒၣ် KNU အမံၤဒီး ဟးထၢဝဲဒၣ်တၢ်မၤဘူၣ်တဖၣ်လီၤ. လၢတၢ်န့ၣ်အဃိ KNU အပှၤဘၣ်မူဘၣ်ဒါ ဘၣ်ဃးပှၤကဒုပှၤကတိၤကျၢက့ၤတၢ်တဖၣ် ဖဲလါ December 3 သီ 2022 ဟါန့ၣ် ထုးထီၣ်ဘိးဘၣ်ရၤလီၤက့ၤဝဲဒၣ်လၢ တၢ်ကစီၣ်ဝဲၤကျိၤဝဲၤဒ့အပူၤ ဒီး page အတၢ်ကွဲးအဂၤသ့ၣ်တဖၣ် ဒီးဒုးသ့ၣ်ညါက့ၤဝဲဒၣ် ထံဖိကီၢ်ဖိကမျၢၢ်လၢအဆီၣ်ထွဲမၤစၢၤတၢ်သ့ၣ်တဖၣ်လၢကပလီၢ်သူၣ်ပလီၢ်သးအဂီၢ်န့ၣ်လီၤ. Karen National Union ကၠီၣ်ကၠံ page အံၤန့ၣ် တမ့ၢ်ဝဲဒၣ် KNU တၢ်ပာ်ဂၢၢ်ပာ်ကျၢၤဝဲဒၣ်ဘၣ်, ဒီးတမ့ၢ်စ့ၢ်ကီးဝဲဒၣ် KNLA သုးက့သၢ လၢအဝဲ ချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်နီၤ လၢၢ်ဒိၣ်ကီၢ်ဆၣ်အပူၤစ့ၢ်ကီး တသူဝဲဒၣ်စ့ၢ်ကီးဘၣ်နီၤ. အဝဲခီပညီန့ၣ် ကွဲးလီၤဝဲဒၣ်ကၠီၣ်ကၠံ page မ့ၢ်နီၤ ကွဲးလီၤဝဲလၢလၢၢ်ဒိၣ်ကီၢ်ဆၣ် ဘၣ်ဆၣ်သနာ်က့ ချၢၣ်လွံၢ်ထူၣ်ကီၢ်ရ့ၣ် ကၠီၣ်ကၠံတကပၤန့ၣ် တသူဝဲဒၣ်စ့ၢ်ကီးဘၣ် ဒီးပှၤတဘၣ်ထွဲဘၣ်ဃးဒီးတၢ်ကရၢကရိလၢ page လၢတၢ်ဟူးတၢ်ဂဲၤသ့ၣ်တဖၣ်န့ၣ် နီတမံၤဘၣ်န့ၣ်လီၤ. ပှၤဘၣ်မူဘၣ်ဒါဒုးသ့ၣ်ညါက့ၤ တၢ်တဖၣ်ထုးထီၣ်ဘိးဘၣ်ရၤလီၤက့ၤဝဲ ဖဲအဝဲဒၣ်လါ December 3 သီဟါခီအနံၤန့ၣ်လီၤ. KNU ပှၤဘၣ်မူဘၣ်ဒါတဖၣ် ဘၣ်ဃးဒီး Karen National Union ကၠီၣ်ကၠံ page တဖျၢၣ်အံၤ တဲဝဲဒၣ်မ့ၢ်နီၤ Facebook အလိၤအံၤန့ၣ် page အပူၤအံၤန့ၣ် အဝဲဒၣ် ဃ့ဝဲဒၣ်တၢ်မၤဘူၣ်တဖၣ်ဒီးတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဘျံးကဘျၣ်သ့ၣ်တဖၣ်မ့ၢ်နီၤ. အခီပညီန့ၣ် တီၣ်ထီၣ်ဝဲတၢ်ဂ့ၢ်တၢ်ကျိၤန့ၣ်ကလုာ်ကလုာ် ဒီးဃုန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ KNU page ပူၤမ့ၢ်ဂ့ၤ, လၢသုးက့သၢချၢၣ်လွံၢ်ထူၣ်ကီၢ်ရ့ၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်ပူၤ ဘၣ်ဃးတၢ်ဒုးကစီၣ်မ့ၢ်ဂ့ၤ, ကမျၢၢ်တၢ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ, ဒီးတၢ်ကစီၣ်အသန့လၢအကျိၤအကျဲအဂုၤအဂၤသ့ၣ်တဖၣ်ဟံးန့ၢ်ဝဲဒၣ် ဘၣ်ဃးဝဲဒၣ်ဒီးပှၤတၢ်ဂီၤမူတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဂ့ၤ, ပာ်ထီၣ်က့ၤဝဲလၢ Facebook အ page ပူၤဒီး မၤလီၤဘၢက့ၤဝဲဒၣ်ပှၤအလိၤကိးသ့ၣ်တဖၣ်ဒီး မၤဝဲဒ်အနီၢ်ကစၢ်ဃုန့ၢ်ဝဲတၢ်ကစီၣ်လီၤတံၢ်လီၤဆဲးအသိးန့ၣ်လီၤ. အခီပညီန့ၣ် အဝဲဒၣ် page တနီၤနီၤန့ၣ် ပထံၣ်မ့ၢ်နီၤ အဝဲ ပတဲတၢ်ဒိ န share စၢၤလိာ်သး page န့ၣ် ပြဿနာတအိၣ်ဘၣ်. အဝဲအတၢ်ဟီဒုန့ၣ် အဝဲဟံးန့ၢ်ဝဲဒၣ်ပှၤ page သ့ၣ်တဖၣ်မ့ၢ်နီၤ, ဟံးန့ၢ်ဝဲဒၣ်ပှၤ page တၢ်ဂ့ၢ်တၢ်ကျိၤလီၤဒုန့ၣ် ဟံးန့ၢ်ဝဲထဲပှၤတၢ်ကွဲးလီၤ. ဟံးန့ၢ်ဝဲပှၤတၢ်ကွဲးလီၤဒုန့ၣ် က့ၤပၢန့ၢ်ဝဲလၢ page ပူၤဃဲကနၤဒုန့ၣ် ဝံၤလီၤဒုန့ၣ် အဝဲလၢ page ဖီလာ်န့ၣ် အဝဲဟးကွဲးလီၤစ့ၢ်ကီးဝဲဒၣ်လၢလိၣ်ဘၣ်ဝဲတၢ်မၤစၢၤကျိၣ်စ့သ့ၣ်တဖၣ် donation သ့ၣ်တဖၣ်မ့ၢ်နီၤ, လၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် အဝဲဖဲတဲဝဲဒၣ် တၢ်ဂ့ၢ်လၢကဲထီၣ်အသးန့ၣ် ကဲထီၣ်အသးအဝဲဘၣ်ဃးဝဲဒၣ်လၢ ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတဘျုးခါညါ ဒီးဟံးန့ၢ်ဝဲဒၣ်လၢ ဘၣ်ဃးဝဲဒၣ်လၢ အဝဲဒၣ် လၢၢ်ဒိၣ်ကီၢ်ဆၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, ဘၣ်ဃးဒီး page တဖျၢၣ်အံၤန့ၣ် အဝဲဒၣ်ပှၤ follower န့ၣ် အိၣ်ဝဲဒၣ်500 ဘျဲၣ်, ဒီးပှၤ follower န့ၣ် အိၣ် 1000 ဘျဲၣ်, ဒီးပှၤ like အီၤန့ၣ် အိၣ်ဝဲဒၣ်500 ဘျဲၣ်, တကးဘၣ်အမဲာ်ညါန့ၣ် သူဝဲဒၣ်တၢ်ဂီၤတဘ့ၣ်လၢအိၣ်ဝဲဒၣ်ဒီး အဝဲ KNDO သုးဖိမ့ၢ်နီၤ, ယဆိကမိၣ်တၢ်ဂီၤတခါန့ၣ်အီၤဒုန့ၣ် အဝဲ KNDO သုးဖိတၢ်ဂီၤခါသုကထံၣ်လီၤလၢ အဝဲကၠီၣ်ကၠံ page န့ၣ် အဝဲတၢ်ဂီၤခါန့ၣ် လၢသုးက့ဃုအီၤဘၣ်ဃးနီၤ, အဝဲဟးဟံးန့ၢ်ဝဲတၢ်ဂီၤ ဒီးထီထီၣ်ဝဲဒီး KNDO logo ဒီးကွဲးလီၤဝဲအဖီခိၣ်န့ၣ် ကၠီၣ်ကၠံ လၢပယီၤကျိာ် ဒီးအဖီလာ်န့ၣ် ကွဲးလီၤဝဲ KNU ကၠီၣ်ကၠံ ကွဲးဝဲဒ်န့ၣ် page တဖျၢၣ်အံၤန့ၣ် ဘၣ်ဆၣ်သနာ်က့န့ၣ် ဘၣ်ဃးလၢတိၢ်ဆ့တၢ်မၤဘူၣ်လၢဒိးန့ၢ်ဘၣ်ဝဲသ့ၣ်တဖၣ်န့ၣ် အတၢ်ဘၣ်ထွဲဘၣ်ဃးလိာ်သးဒီး KNU မ့ၢ်ဂ့ၤ ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ လၢဟီၣ်ကဝီၤလၢ ပာ်ထီၣ်ဝဲတၢ်ဂ့ၢ်တၢ်ကျိၤအလီၢ်သ့ၣ်တဖၣ်န့ၣ် တၢ်ဘၣ်ဘျုးဘၣ်ဖှိၣ်တအိၣ်ဝဲနီတတီၤဘၣ်န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိန့ၣ် အဝဲဒၣ် ဖဲလါ October 18 သီ 2022 အခါန့ၣ် အဝဲကွဲးထီၣ်ဝဲဒၣ်ဒ်အံၤမ့ၢ်နီၤ, ကွဲးထီၣ်ဝဲဒၣ်တၢ်လိၣ်ဘၣ်တၢ်မၤစၢၤသ့ၣ်တဖၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် တၢ်လိၣ်ဘၣ်ဝဲဒၣ်ပှၤကမျၢၢ်သ့ၣ်တဖၣ်ဃ့ၢ်မှံဟးဖျိးမ့ၢ်နီၤ, သနာ်က့န့ၣ် အဝဲတၢ်မၤစၢၤတၢ်မၤဘူၣ်တိၢ်စ့သ့ၣ်တဖၣ်န့ၣ် တုၤဝဲဒၣ်လၢလါ December အပူၤလံန့ၣ် လၢအဝဲဒိးန့ၢ်ဘၣ်ဝဲသ့ၣ်တဖၣ်န့ၣ် တၢ်ဘၣ်ဘျုးဘၣ်ဖှိၣ်တအိၣ်ဝဲဒၣ်ဒီး ပှၤဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ ဒီးပှၤလၢဘၣ်ထွဲဘၣ်ဃးဒီးတၢ်ကရၢကရိ လၢအဝဲကွၢ်ထွဲဝဲဒၣ်ပှၤဃ့ၢ်မှံဟးဖျိးသ့ၣ်တဖၣ်လၢ KNU အပူၤန့ၣ် တအိၣ်နီတခါဘၣ်နီၤ. အခီပညီန့ၣ် အဝဲဟံးန့ၢ်ဝဲပှၤတၢ်ဂီၤ ပှၤတၢ်ဂ့ၢ်တၢ်ကျိၤ ပှၤမၤအီၣ်ဆၣ်ဒံးအိၣ်ဒီဒူၣ်ညါမ့ၢ်နီၤ, ဒ်အပူၤကွံာ်လၢညါန့ၣ် ဟးဟံးန့ၢ်ပှၤတၢ်ဂီၤမူမ့ၢ်ဂ့ၤ က့ၤဒုးအိၣ်ထီၣ်ဝဲလၢအကစၢ် YouTube မ့ၢ်ဂ့ၤ ဟးဟံးန့ၢ်ဝဲဒၣ်ပှၤ page တၢ်ကွဲးန့ၣ် ဟံးန့ၢ်အီၤန့ၣ်တပာ်လီၤဒီး အိၣ်ဒီးပှၤတၢ်ဂ့ၢ်ခိၣ်တီဒီး အဝဲပတဲဒိဒီးပှၤ page ဒီး share စၢၤယဲန့ၣ်အီၤန့ၣ်တမ့ၢ်ဘၣ်. ဟံးန့ၢ်ဝဲတကုာ်လီၤလံာ်မဲာ်ဖျၢၣ်န့ၣ် ဟံးဝဲလီၤဒ်န့ၣ် က့ၤကွဲးလီၤဝဲဒ်သိးကစၢ်ကွဲးဝဲလီၤမ့ၢ်နီၤ. Page ဒ်န့ၣ် ယထံၣ်တဘျုးဖျၢၣ်ညါစ့ၢ်ကီးမ့ၢ်နီၤ, သနာ်က့န့ၣ် အဝဲ ပကတဲလၢအဝဲဃ့ဝဲ donation ဃ့ဝဲ donation ကျိၣ်စ့သ့ၣ်တဖၣ်န့ၣ် အဝဲန့ၣ်အီၤဒ်န့ၣ် တၢ်ဘၣ်ဘျုးဘၣ်ဖှိၣ်မ့ၢ်အိၣ်ဒီး မ့ၢ်ဘၣ်ထွဲဘၣ်ဃးသးဒီး အဝဲဒၣ်ပှၤလၢဃ့ၢ်မှံဟးဖျိးအဂီၢ်ဒီး တၢ်ဂ့ၢ်ကီတအိၣ်ဘၣ် အဝဲန့ၣ် သူဝဲဒၣ်လၢနီၢ်တဂၤအဂီၢ်လီၤမ့ၢ်နီၤ. အခီပညီန့ၣ် မၤအီၣ် page ယဲန့ၣ်မ့ၢ်နီၤ, အဝဲန့ၣ်အီၤဒ်န့ၣ် အဝဲသူအီၣ်ဝဲဒၣ်ပှၤ logo သူအီၣ်ဝဲဒၣ်ဟံးန့ၢ်ဝဲတၢ်ဂီၤလၢကဲးလၢကဲးလၢကဲးမ့ၢ်နီၤ. အခီပညီခဲခဲန့ၣ် ပသ့ၣ်ညါဘၣ်ဝဲလၢပပှၤကလုာ်ကညီဖိသ့ၣ်တဖၣ်န့ၣ် သူၣ်ပိၢ်သးဝးဒီး တၢ်အဲၣ်ဘၣ်က့ၤအပှၤကလုာ်အိၣ်အါအဃိသတးဒီး အဝဲသ့ၣ်ဆီၣ်ထွဲမၤစၢၤအပှၤကလုာ်သ့ၣ်တဖၣ်လၢကျဲကလုာ်လုာ်ဘိဘိအိၣ်ဝဲစ့ၢ်ကီးလၢတၢ်ဂ့ၢ်အမံၤအကလုာ် အဖီခိၣ်သတးဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်ထုးထီၣ်ဘိးဘၣ်ရၤလီၤက့ၤဝဲဒၣ်န့ၣ် ဘၣ်ဃး page တဖျၢၣ်အံၤန့ၣ် ပှၤမၢ Facebook report ဝဲဖျဲးတဘျီလံ. ဘၣ်ဆၣ်သနာ်က့န့ၣ် အဝဲတုၤလၢခဲခဲန့ၣ် အဝဲ Facebook တဖျဲးဝဲဘၣ် အခီပညီန့ၣ် အိၣ်တီၢ်ဒံးလီၤ. အဃိသတးဒီး အဝဲဒၣ်န့ၣ် အဝဲ ဒ်သိးဟ့ၣ်ပလီၢ်ဝဲဒၣ်ပှၤလၢဟ့ၣ်မၤစၢၤအပှၤကလုာ်သ့ၣ်တဖၣ်မ့ၢ်နီၤ, အဝဲတၢ်ဂ့ၢ်တခါလၢပကမၤစၢၤပပှၤကလုာ်န့ၣ် အဝဲန့ၣ်အီၤဒ်န့ၣ် အဝဲ မ့ၢ်တၢ်လၢအဂ့ၤလီၤ. သနာ်က့န့ၣ် တၢ်မၤဘူၣ်သ့ၣ်တဖၣ်န့ၣ် သုတလဲၤက့ၤလၢတၢ်ကလီကလီတဂ့ၤမ့ၢ်နီၤ, သုတကဲထီၣ်ဝဲဒၣ်ပှၤလၢအလံၣ်အီၣ်လီဝဲဒၣ်သ့ၣ်တဖၣ်ဒ်အံၤတဂ့ၤ. အခဲခဲန့ၣ် အိၣ်ကလုာ်ကလုာ် တမ့ၢ်ထဲလၢပပှၤကလုာ်အကျါ ကဲဝဲဒၣ်ကလုာ်ဂၤသ့ၣ်တဖၣ်သ့ၣ်ညါဝဲတၢ်အိၣ်သးဝဲအံၤ, ဒီးပသ့ၣ်ညါဘၣ်န့ၣ် ကလုာ်ဂၤတမ့ၢ်ထဲလၢ ပှၤအိၣ်လၢ ယိၤကီၢ်ကီၢ်ပယီၤဖိဒီးကီၢ်အမဲရကၤ ကီၢ်လၢအဂၤသ့ၣ်တဖၣ်န့ၣ် ဃုသ့ၣ်ညါဝဲတၢ်ဂ့ၢ်ဝဲ ဟးဟံးဝဲဒီးဒုးအိၣ်ထီၣ်ဝဲသ့လီၤ. လီၤ donation page ဒီးဒုးန့ၢ်ဝဲကျိၣ်စ့လၢကျဲကလုာ်ကလုာ်မ့ၢ်နီၤ. အဃိသတးန့ၣ် မ့ၢ်တၢ်လၢလီၤဘၣ်ယိၣ်လီၤဘၣ် ပလီၢ်သးဒိၣ်မးမ့ၢ်နီၤ. အဃိသတးန့ၣ် သုမ့ၢ်ဘၣ်သးမၤဘူၣ်မၤစၢၤဘၣ်သုပှၤကလုာ်အီၤဒ်န့ၣ် ဆဲးကျိးဒီးသုပှၤဘၣ်မူဘၣ်ဒါမ့ၢ်ဂ့ၤ တမုၢ်တကိးမ့ၢ်ဂ့ၤနီၤ ခိၣ်နၢ်သရၣ်သမါသုသ့ၣ်ညါအီၤတဂၤဂၤလၢဟီၣ်ကဝီၤဝဲန့ၣ် လီၤတံၢ်လီၤဆဲးမးဒီး မ့ၢ်ဘၣ်ဆဲးကျၢဒီးဆဲးကျၢလီၤတံၢ်လီၤဆဲးဒ်န့ၣ်မ့ၢ်နီၤ သုတၢ်မၤဘူၣ်သ့ၣ်တဖၣ်သုတလဲၤလၢတၢ်ကလီကလီတဂ့ၤနီၤ အခီပညီန့ၣ် အဝဲန့ၣ်အီၤဒ်ဒီး တၢ်မၤဘူၣ်ဒီး ဒိးသန့ၤအသးလၢပှၤဟ့ၣ်တၢ်ဖိဒီးပှၤဒိးန့ၢ်တၢ်ဖိတဂၤန့ၣ် အဘၣ်စၢၤလီၤမ့ၢ်နီၤ သနာ်က့န့ၣ် သုကဲထီၣ်တၢ်ကလီကလီတဂ့ၤမ့ၢ်နီၤ တၢ်လၢကလဲၤသးလၢအဂ့ၢ်အဂီၢ်န့ၣ် အဃိန့ၣ် page တဖျၢၣ်အံၤန့ၣ် မ်သုကပလီၢ်သုသးမ့ၢ်နီၤ ကွဲးလီၤဝဲဒၣ်အခိၣ်တီန့ၣ် တဲဝဲဒၣ်နီၤ Karen National Union ကၠီၣ်ကၠံ page ဒီးအတၢ်ဂီၤန့ၣ် ကအိၣ်ဝဲဒၣ်ဒီး background page, background page န့ၣ် အိၣ်ဝဲဒၣ်ဒီး သုးဖိတခါနီၤ သုးဖိတခါန့ၣ် အတၢ်ဂီၤန့ၣ် ကွၢ်လီၤဂာ်လၢသုးက့ဃုအီၤ တမ့ၢ်လၢသုးက့သၢတကပၤဘၣ် အဝဲဟးမၤန့ၢ်ဝဲတၢ်ဂီၤဒ်န့ၣ် ဒီးပာ်လီၤဝဲဒီး KNDO logo ဒီး logo အဖီခိၣ်န့ၣ် တကွဲးလီၤလၢ KNDO ဘၣ်နီၤ အဝဲ logo တခါန့ၣ်ဒီး အိၣ်ဒီး KNDO သနာ်က့ကွဲးလီၤဝဲဒၣ်ကၠီၣ်ကၠံ ဘၣ်ဆၣ်သနာ်က့လၢအ page ဖီလာ်န့ၣ် ကွဲးလီၤဝဲ KNU ဒီးကၠီၣ်ကၠံ လၢအ center အီၤဒ်န့ၣ် အဝဲကွဲးဒၣ် Karen National Union ကၠီၣ်ကၠံ page ဒ်န့ၣ်မ့ၢ်နီၤ page ဒ်န့ၣ် အဃိန့ၣ် မ့ၢ်တၢ်ဟ့ၣ်ပလီၢ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ အဃိသတးဒီးအဝဲန့ၣ် အဝဲတနံၤညါပသ့ၣ်ညါဝဲဒၣ် Salween Press အ page န့ၣ် ကွဲးဖျါထီၣ်ဝဲတၢ်ဂ့ၢ်တၢ်ကျိၤဖဲန့ၣ် အဃိသတးန့ၣ်လီၤ. အဝဲဒုးသ့ၣ်ညါက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တဟါညါဒီး တၢ်ကစီၣ်ဒီးကမ့ၢ်ဒၣ်ထဲလီၤမ့ၢ်နီၤ တၢ်ဂ့ၢ်တၢ်ကျိၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်. သနာ်က့န့ၣ် လၢကရံၣ်နံၣ်တပၤစ့ၢ်ကီး တၢ်ဒုးတၢ်ယၤဒုးဆူၣ်ဝဲဒၣ်မ့ၢ်နီၤ ဒီးပမ့ၢ်ကွၢ်လၢတၢ်ကွဲးဖီခိၣ်လၢ VOA တၢ်ကစီၣ်မ့ၢ်ဂ့ၤ ဒီးလီၤဆီဒၣ်တၢ်လၢသုးက့တၢတကပၤန့ၣ်ဟီဒ်န့ၣ် အဝဲ မီၤစိရိၤသုးဒုးသုးထီၣ်သးဒိၣ်ဒိၣ်မုၢ်မုၢ်လီၤ. ခဲအံၤဒုးတၢ်ဒုးဒုးကဆူၣ်ထီၣ်အမဲာ်သၣ်န့ၣ်အါထီၣ် ဒီးသုးကျိၤသ့ၣ်တဖၣ် အဝဲဆှၢအါထီၣ်သုးကျိၤသ့ၣ်တဖၣ်ဟဲနုာ်လီၤအါထီၣ်တတီၤဘၣ်တတီၤလံနီၤ. လၢမဟါတဟါတတီၤန့ၣ် ဟဲနုာ်လီၤတဘျီနီၤ ခဲအံၤဒီးဟဲနုာ်လီၤအါထီၣ်ကဒီးလံ ဖဲလါ December 3 သီအံၤန့ၣ် ဖဲမ့ၢ်ယိၤလ့သဝီန့ၣ်နီၤ. အဃိသတးဒီးတၢ်ဒုးဒုးတကဲအီၤဒံးဘၣ် ဘၣ်ဆၣ်သနာ်က့ဒီးခံကီၢ်ခံကပၤလၢာ်န့ၣ် အိၣ်ဒီးတၢ်ကတီၤသး တကးဘၣ်မဲာ်ညါဒီးသုးသဝီဖိသ့ၣ်တဖၣ်စ့ၢ်ကီး စးထီၣ်သုးသဒၢကဒီးအသးလံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢမုၢ်ကီၤဟါဒီးဘၣ်ဃးဝဲလၢ page အတၢ်ကွဲးတခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုမ့ၢ်ဒုးကွၢ်လၢ Salween Press ဒီးသုကထံၣ်လီၤမ့ၢ်နီၤ ယက share လီၤစ့ၢ်ကီးလၢယ Facebook အပူၤစ့ၢ်ကီးမ့ၢ်နီၤ. ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ်နီၤ သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတစူၢ်လၢ်လၢ် မ့ၢ်လဲၤတၢ်ဒီးသု ထီဘိ ကလဲၤတၢ်ဒီးသု ကကွၢ်ထွဲက့ၤ ကွၢ်ထွဲသုနီၤ လၢသုတၢ်စူၢ်တၢ်နာ်အဖီခိၣ်နီၤ ခရံာ်ဖိမ့ၢ်ဂ့ၤ ဗုဒ္ဓဘာသာမ့ၢ်ဂ့ၤ ပှၤလၢအစူၢ်တၢ်နာ်တၢ်လၢအတၢ်စူၢ်တၢ်နာ်ကစၢ်လၢဒိးန့ၢ်ဘၣ်ဝဲဒၣ်တၢ်အဘျုးအဖှိၣ်သ့ၣ်တဖၣ်ဒီး မ်တၢ်ခဲလၢာ်ကလဲၤသးဒီးအဂ့ၢ်အဝီဒီးအဝဲသ့ၣ်နီၤ တကးဘၣ်မဲာ်ညါန့ၣ်နီၤ သုးခိၣ်သုးနၢ်သရၣ်သမါသ့ၣ်တဖၣ်လၢဟ့ၣ်ကူၣ်ဟ့ၣ်ဖးသုကျဲလၢအဂ့ၤလၢအဘၣ်တဖၣ်န့ၣ် ထီဘိပကဟံးန့ၢ်ကွၢ်လိမၤန့ၢ်တၢ်လၢအဂ့ၤန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးနီၤ. အဃိသတးန့ၣ် နၤလၢအဂ့ၤကိးဂၤဒဲးမ့ၢ်နီၤ ဒီပုၢ်ဒီဝဲၢ် အဃိန့ၣ် တၢ်ကစီၣ်မ့ၢ်လီၤတိၢ်လီၤဆီ မ့ၢ်အိၣ်သးလၢအဂ့ၢ်အကျိၤလၢသီတမံၤမးဒီး ယကပာ်ဖျါန့ၢ်ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အဃိသတးန့ၣ် တဟါညါဒီး ဟါလၢအဂ့ၤကိးဂၤဒဲးနီၤ အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ မၤန့ၢ်ကဲပူၤဒုၣ်ပူၤဒါကိးဂၤဒဲးနီၤ bye bye.